ကဖိဒိၣ်ဖိကီးဒီးရၤမီ, ဖိကီးဒီး ဖိကီးဒီးလဲၤဖဲလဲၣ်, အီၣ်လံဧါ အီၣ်လံဧါ, အီၣ်ဝံၤလံဧါ, အီၣ်အီၣ်မး, အဟဲအီၣ်ဝံၤလံဘၣ်, ဘၣ်ဒီးဟဲအီၣ်ဝံၤလံ, က့ၤလံဧါ အီၣ်ဝံၤလံတၢ်, တၢ်ဟဲဝဲ, ဟံၣ် ယဘၣ်သးအီၣ်မဲာ်လံ ကစၢ်တဲဝဲ ယဘၣ်သးအီၣ်မဲာ်လံ ဖိမုၣ်လၢဟံၣ်ပူၤဝဲ မညၣ်ထံမ့ၢ်ပၢ်, ကွၢ်လၢဟံၣ်ပူၤယဲ, အလီၢ်ခီဒိၣ်ယၤ, အလီၢ်ခီဒိၣ်ယၤ, အလီၢ်ခီအိၣ်ဧါသၢ, လဲၤဃုန့ၢ်ဘၣ် မ့ၢ်လၢကလီၤဒ့မတၤ, လၢဖးကပူၤနၤ, လီၢ်ခီဘၣ်ယၤအိၣ်ဖျုၣ်ဒီး, န့ၣ်, မ့မ့ၢ်မၤန့ၣ် မ့မ့ၢ်ပှၤတလံၤပာ်လီၤ. ညၣ်ထံတမျိုးလီၤ, တၢ်မ့ၢ်, လၢကသူထံအီၤသၢမျိုးညါ, အဲၣ်ဒိးဖိ, အဲၣ်ဒိးဖိလီၢ်ခီဆၢခုတဘၣ်ယၤ, အိၣ်ခိးဒီးဟံၣ်အိၣ်ဘူးအီၤလီၤ.